တနံၤအံၤ တၢ်ကစီၣ်လၢယကဖးဖျါထီၣ်န့ၣ် ဘၣ်ဃးဒီး သုးကီၣ်ကး ဆှၢအါထီၣ်ဝဲဒၣ်အသုးနီၣ်ဂံၢ်ဒီးအသုးကဘီတဖၣ်ဆူယ့ကီၢ်ဆၣ်အပူၤ မုၢ်နံၤလါမၢ်ၡးထီၣ်ဝဲဒၣ် 21 သီ 2023 နံၣ်. တၢ်ကစီၣ်အံၤန့ၣ် ဘၣ်တၢ်ကွဲးအီၤလၢ KIC တလၢၤကီၢ်စဲၣ်ယ့ကီၢ်ဆၣ်အပူၤ သုးကီၣ်ကးဆှၢအါထီၣ်အသုးနီၣ်ဂံၢ် လၢထံကျဲတကပၤဒီး သုးကဘီခံဘ့ၣ်အဂ့ၢ်န့ၣ် ယ့ပျောက်ကျားတပ်ဖွဲ့ YGF တၢ်ဘီၣ်အုၣ်အရၤလီၤ တၢ်ကစီၣ်မူဒါခိၣ် စီၤခ့သံး တဲဝဲန့ၣ်လီၤ. သုးကီၣ်ကးဆှၢအါထီၣ်အသုးနီၣ်ဂံၢ် ကအိၣ်လၢအဂၤ 500 ဃၣ်ဃၣ်လၢ ထံကျဲတကပၤဒီးသုးကဘီခံဘ့ၣ် ဆူသုးကီၣ်ကးအသုးအိၣ်ဆိးတၢ်အလီၢ်, ဒီးရၤလီၤဝဲအသုးတဖၣ်လၢ ယ့ကီၢ်ဆၣ်အပူၤ, တၢ်လီၢ်လၢတၢ်ခးလိာ်သး အိၣ်ထီၣ်ခဲအံၤခဲအံၤလၢသုးကီၣ်ကးဒီး လီၢ်ကဝီၤတၢ်ပၢၢ်ဆၢသုးတဖၣ်ဘၢၣ်စၢၤအဂ့ၢ်န့ၣ် ယ့ပျောက်ကျားတပ်ဖွဲ့ YGF တၢ်ဘိးဘၣ်ရၤလီၤတၢ်ကစီၣ်မူဒါခိၣ် စီၤခ့သံး တဲဝဲဒၣ်ဒ်န့ၣ်လီၤ. စးထီၣ်ဖဲလါမၢ်ၡး 17 သီနံၤန့ၣ် သုးကီၣ်ကးဆှၢအါထီၣ်အသုးနီၣ်ဂံၢ်တဖၣ်လီၤ. သုးအနီၣ်ဂံၢ်လၢအဆှၢအါထီၣ်ဝဲတဖၣ်အံၤ မ့ၢ်အကလဲၤဆှၢဝဲတၢ်လီၢ်အဂၤဒုး ပတသ့ၣ်ညါဒံးဘၣ်. အခဲအံၤပယီၤသုးတဖၣ်အံၤ အိၣ်ဒံးဒၣ်ဖဲယ့ဝ့ၢ်ပူၤဒံးလီၤ. ပနၢ်ဟူလၢကဆှၢဃီၤဝဲဆူဒဝဲၢ်တကပၤတနီၤလီၤ. ပယီၤသုးအနီၣ်ဂံၢ်တခီ ကအိၣ်လၢအဂၤ 500 ဃၣ်ဃၣ်လီၤ. ပယီၤသုးတနီၤ အခးလိကျိအိၣ်ဝဲလီၤ. ပယီၤသုးလၢတၢ်ဆှၢထီၣ်အီၤ လၢကဘီတဖၣ်အံၤ ဘၣ်တၢ်ရၤလီၤအီၤလၢ ယ့ကီၢ်ဆၣ်အပူၤအဂ့ၢ်န့ၣ် တဲဘၣ်ဝဲဒၣ် KIC န့ၣ်လီၤ. ပှၤလီၢ်ကဝီၤဖိလၢအအိၣ်ဝဲဒၣ်လၢ ယ့ကီၢ်ဆၣ်အပူၤ တဂၤတဲဝဲဒၣ်ခီဖျိ သုးကီၣ်ကးဆှၢအါထီၣ်အသုးအနီၣ်ဂံၢ်ဒီး အကဘီဒီး မၤဆူၣ်ထီၣ်အသုးဂံၢ်ဘါအဃိ ပအိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ တၢ်ဒုးကဆူၣ်ထီၣ်ဝဲဒၣ်လၢပဟီၣ်ကဝီၤအပူၤ, ဒီးပယီၤသုးတဖၣ် ကဟးဒွဲၣ်အူအီၣ်ကွံာ်ပသဝီန့ၣ်လီၤ. အဝဲတဲဝဲ ပယီၤသုးတဖၣ်အံၤ ဟးဒိးလီၤမ့ၣ်ပိၢ်သကုၤလီၤ. အခဲအံၤဆှၢအါထီၣ်ကဒီးအသုးဒီး မၤဆူၣ်ထီၣ်အသုးဂံၢ်ဘါအဃိ ပဟးထီၣ်က့ၤလီၤတဘူၣ်နီတတီၤလၢၤဘၣ်. ပယီၤသုးတဖၣ်အံၤ မ့ၢ်နုာ်လီၤသဝီပူၤန့ၣ် ဒွဲၣ်အူအီၣ်ကွံာ်သဝီအဃိ ပအိၣ်ဖဲတၢ်လီၢ်အံၤ တၢ်ကိၢ်တၢ်ဂီၤဘၣ်ပှၤဒိၣ်မးန့ၣ်လီၤ. လၢန့ၣ်အမဲာ်ညါ လၢတလၢၤကီၢ်စဲၣ် ယ့ကီၢ်ဆၣ်အပူၤ ကၠိတဒါသဝီစ့ၢ်ကျိးသ့ၣ်တဖၣ်အပူၤန့ၣ် သုးကီၣ်ကးအသုးတဖၣ် ဟးဒိးလီၤဝဲဒၣ်မ့ၣ်ပိၢ် စးထီၣ်ဝဲဒၣ်လၢလါယနူၤအါရံၤန့ၣ်အဃိ အကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢ ပှၤမၤအီၣ်ဝဲ မၤအီၣ်ကျိးတဖၣ်အဂီၢ်အဂ့ၢ်န့ၣ် ပှၤလီၢ်ကဝီၤဖိတဂၤတဲစ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိး သုးကီၣ်ကးအသုးတဖၣ် မၤအါထီၣ်အနီၣ်ဂံၢ်လၢ တလၢၤကီၢ်စဲၣ် ယ့ကီၢ်ဆၣ်အပူၤ တၢ်သမံသမိးအတြဲၤတဖၣ်ဒီး တိၤတဖၣ်အါထီၣ်န့ၢ်ဒံး အပူၤကွံာ်အဂ့ၢ်န့ၣ် တၢ်ပၢၢ်ဆၢအသုးပာ်ဖှိၣ်တဖၣ် တဲဝဲစ့ၢ်ကီးန့ၣ်လီၤ.